สู้ก็สู้ได้ แต่ว่าไม่กลัว เราก็เป็นทหารเหมือนกัน คนไทยก็ไม่ต้องมีอาวุธ แต่ว่าก็ต้องมีอาวุธ แต่คนไทยก็ต้องมีปืนใหญ่ แต่ว่าก็ต้องมีปืนใหญ่ แต่ว่าไม่เคยกลัวใคร ผมไม่อยากให้ทหารไทยกับทหารว้าสู้กันนะครับ ทำไม เราอยู่ชายกันนะครับ เราอยู่ในชายแดนเท่ากัน เดียวกันนะครับ ทำไมทหารไทยอยากสู้ว้านะครับ มีอะไรก็ต้องพูดดีๆ คุยดีๆ อยู่ด้วยกันต้องพูดคุยดีๆ ก่อน 30 ปี 40 ปีที่ผ่านมา ว้าไม่เคยสู้กับ ไม่มีการต่อสู้กับทหารไทย ไม่อยากสู้กับทหารไทย ทำไมทหารไทยอยากสู้ว้าครับ อันนี้เป็นเรื่องอะไรครับ ทำไมทหารไทยอยากยุ่งเรื่องกับทหารว้าครับ เราอยู่ชายแดนมันไม่ใช่ง่ายๆ นะครับ ชายแดนนี้อยู่ทางนี้ มันจะเป็น แต่ก่อนนะมันจะเป็นทางคุนซานะครับ มันจะเป็นไซอยู่คุนซานะครับ เมื่อก่อนว้าต้องไปสู้คุนซาครับ ต้องไล่คุนซาออกครับ เราก็ไม่ต้องไปตั้งฐานนะครับ มันไม่ใช่ว่าตั้งฐานใหม่นะครับ ใช่ ฐานนี้ ไซนี้มันจะเป็นไซคุนซา ฐานคุนซา ว้ามันสู้คุนซาชนะ ยิงคุนซาชนะ เราต้องไปตั้งฐานครับ ที่ไหนว้าไม่มีพระเทพ ที่ไหนว้าไม่มีทหาร ถ้าว้าไม่มีพระเทพ ว้าต้องใส่ทำไม ชุดทหาร อันนี้ไหม ชุดทหารว้า เห็นไหม พระเทพว้ามันเยอะนะ น่าจะเป็นชายแดนทางค่ายหลวงโน่น โดยผมมามันจะเป็นฐานคุนซา จ่ายุกซึก เมื่อก่อนว้ามันสู้ ว้ามันไล่คุนซาออกไป หนี ไล่คุนซาหนี ไล่คุนซาถอยออกไป เราก็ต้องไปเฝ้าทางไปตั้งฐาน ว้าไม่ใช่ตั้งฐาน ตั้งฐานใหม่ ไม่ใช่ ฐานนั้นมันจะเป็นฐานเก่า มันจะเป็นไซเก่า น่าจะเป็นชายแดนที่ว้าเฝ้ามากี่ปีที่ผ่านมาแล้ว 20 ปีที่ผ่านมาแล้ว ว้าต้องไปตั้ง ว้าต้องไปอยู่ชายแดนที่คุนซา แต่ตอนนี้ว้าไม่อยากมีการต่อสู้กันในประเทศ ไม่อยากสู้กันกับใครในประเทศ ประเทศพม่าไม่ว่า ประเทศไทยไม่ว่า แต่ว้าไม่อยากมีการต่อสู้กับใคร ตอนนี้แหละว้ามันอยากอยู่เฉยๆ นั่นแหละ อยากดูแลทหารตัวเองนั่นแหละ อยากดูแลชาวบ้านตัวเองนั่นแหละ ทำไมตอนนี้ทหารไทยมันขี้เกียจ ขี้คร้านกับทหารว้า เมื่อก่อนที่ทหารไทยมีการต่อสู้กับคนอะไรนะ ว้าก็ช่วยแล้ว ทำไมทหารไทยอยากสู้ว้าตอนนี้ ถ้าคนไทยอยากสู้ว้า ก็สู้เลย ก็สู้ได้ ไม่เป็นไร แต่คนไทยมันไม่ใช่มีอาวุธอย่างเดียว แต่ว้าไม่มีอาวุธ ไม่ใช่ คนไทยก็ไม่ต้องมีอาวุธ แต่ว้าก็ต้องมีอาวุธ แต่คนไทยก็ต้องมีปืนใหญ่ แต่ว้าก็ต้องมีปืนใหญ่ แต่ว้าไม่เคยกลัวใคร ไม่เคยกลัว แต่ว้าไม่เคยกลัวมีการต่อสู้กับใคร ทำไมพูดแบบนี้วะ เราอยู่ในทรายเหมือนกัน เราอยู่ชายแดนเหมือนกัน ทำไมต่างฝ่ายอยากสู้วะ ဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤတဘျီဒီး, ဒီးယလဲၤထံၣ်တၢ်ကစီၣ်တခါနီၤ တၢ်ကစီၣ်တခါအံၤန့ၣ် ယတကွၢ်ထံကွၢ်ဆးက့ဘၣ်, တုၤလၢယကွၢ်ထံကွၢ်ဆးဘျီဒီး အဝဲဒၣ်အံၤကတဲမးခိၣ်တီလၢ ဝးဂီၤအသုးအတၢ်ပာ်သးလၢယိၤသုးအဖီခိၣ် ဝးဂီၤအသုးအတၢ်ပာ်သးလၢယိၤသုးအဖီခိၣ်, ပှၤကလံၤဆဲးကဲဖိနၤ, ဒီးပကထံၣ်လၢ video clip လီၤနီၤ ဒီပုၢ်ဝဲၢ်မ့ၢ်ထံၣ် မ့ၢ်ကွၢ်ဒီး ယဆိကမိၣ်သးလၢ TikTok ဒီးကဘၣ်လီၤ ယတထံၣ်ဒံးဘၣ်, အဝဲလၢတၢ်ကစီၣ်သန့လၢ Top News အဝဲပာ်ဖျါထီၣ်ဝဲ ယဆိကမိၣ်သးကလီၤဝဲဒၣ်လၢ TikTok လၢ Reel န့ၣ် ဒီဒူၣ်လံနီၤ ဒီးအတၢ်စံးတၢ်ကတိၤဒုး ယဆိကမိၣ်န့ၣ် အဝဲဒၣ်ကတိၤဝဲဒၣ် ကၠီၣ်တဲၣ်ကျိာ်မ့ၢ်ဘၣ်ဝဲဘျဲးဘျဲးဘျီးဘျီးဒီး ကတဲဝဲဒၣ်ဒီးအရူၢ်အသဲးဒီး အဂ့ၢ်ကျိၤကလဲၤဝဲတကဲး, ဒီးတၢ်ဘၣ်ဒီးကတဲဝဲကၠီၣ်တဲၣ်ကျိာ်န့ၣ် ဘၣ်ဃးဃ့လံ, တဘၣ်ဘၣ်တမ့ၢ်ဘၣ် ဘၣ်ဃးဃ့လံ. သနာ်က့ ကကတိၤတၢ်ကတိၤလၢ အဂ့ၢ်လဲၤကျိၤလဲၤဒီး တဲဝဲဒၣ်တသ့က့ဘၣ်နီၤ, ဖဲဝဲတၢ်သ့အိၣ်ဒီးအီၤန့ၣ် အဝဲပာ်ဖျါထီၣ်ဝဲလၢဝၣ်အသုးတဂၤ အသုးဖိတဂၤသု, ယဆိကမိၣ်မ့ၢ်သုးခိၣ်ဘၣ်နီၤ, သုးဖိတဂၤ, အကျါကမ့ၢ်သုးခိၣ်တဂၤစ့ၢ်ကီး တဲတဘၣ်ဘၣ်. ဒီးဖဲအတၢ်ကတိၤအခါဒီး ယကွၢ်ဘၣ်ဒီးကဘၣ်ဂီၢ်ထီၣ်စ့ၢ်ကီး ကဘၣ်ဂီၢ်ဘၣ်ဒွါတၢ်စ့ၢ်ကီးလီၤ. ယကွၢ်လၢအတၢ်ကတိၤန့ၣ် ဒီးတဲဝဲဒၣ်ဒ်အံၤ, ပဝဲဒၣ်ဝၣ်အသုး ပတပျံၤပှၤနီတဂၤဘၣ် တဲဝဲဒၣ်နီၤ. ပတပျံၤပှၤနီတဂၤဘၣ်, လၢ clip န့ၣ် အဝဲအမဲာ်သၣ်ဖျါထီၣ်မူနီၤလီၤ. ဒီး ဘၣ်မတၤဒုလၢ ပဘၣ်ဟဲဆီလီၤပသုးကလၢၤတၢ်လီၢ်ဖဲအံၤလဲၣ်. တၢ်ဂ့ၢ်ခံမံၤတမံၤနီၤ လၢယဖီၣ်အီၤန့ၣ် ယကတဲဖုၣ်ကိာ်လီၤနီၤ. ဒီးတအဲၣ်ဒိးကွၢ်ဆၢၣ်မဲာ်လိာ်သးဒီးယိၤသုးဘၣ်တဲဝဲ, တမံမီၢ်ဒီးတဘၣ်သူၣ်ဘၣ်သးလၢကဒုးဒီးယိၤအသုးဘၣ်, တဲဝဲဒ်န့ၣ်. မ့မ့ၢ်လၢပယီၤဒီး အဝဲန့ၣ်လီၤဆီတဲဝဲဒၣ်ဒ်န့ၣ်, မ့မ့ၢ်လၢပယီၤသ့ ပှၤကါဃၢၤသ့နာ်က့ဒီးယိၤသုးန့ၣ် ပတပာ်သူၣ်ပာ်သးလၢပကအဲၣ်ဒိးဒုးနီတဘျီဘၣ်. အဝဲပာ်ဖျါထီၣ်ဝဲဒ်န့ၣ်, အနံၣ် 30 ပူၤကွံာ်တဲဝဲဒၣ် ပတၢ်အ့ၣ်လိာ်ဆိးက့တၢ်ဒုးတၢ်ယၤဒီးယိၤသုးန့ၣ် တကဲထီၣ်နီတဘျီဘၣ်. ဘၣ်မတၤဒ်လဲၣ်တနံၤညါအံၤ, မုၢ်မဆါတနံၤညါအံၤ ယိၤအသုးအဲၣ်ဒိးဒုးတၢ်ဒီးပှၤလဲၣ်. အဝဲန့ၣ် တကပၤလီၤနီၤ, ပတတဲလၢယိၤတပၤဘၣ် လၢဝၣ်တကပၤတၢ်ပာ်ဖျါထီၣ်နီၤ. လၢအပူၤကွံာ်န့ၣ် တလိၣ်လၢဝၣ်ကဟဲဆီလီၤအသုးဖဲတၢ်လီၢ်ဟီၣ်ကဝီၤဝဲအံၤန့ၣ် ဘၣ်မၤဝဲတၢ်ဒုးတၢ်ယၤဒီးခူၣ်စါ, ခူၣ်စါစူဝဲတဘျီဃီန့ၣ် တဲဝဲဒၣ် ပဟဲဆီလီၤက့ၤဝဲဒၣ် ပတၢ်လီၢ်တၢ်ကျဲဟီၣ်ကဝီၤဖဲအံၤ, ဒီးတဲဝဲဒၣ် ယိၤသုးမုၢ်ဒိၣ်အကျိဖးဒိၣ်ဝဲ ဝၣ်သုးမုၢ်ဒိၣ်နာ်က့ကျိဖးဒိၣ်အိၣ်က့ၤ, တပျံၤဘၣ်တဲဝဲ မ့ၢ်ဘၣ်ဒုး တဲဝဲဒ်န့ၣ်မး, နာ်က့အတၢ်ပာ်ဖျါနီၤ အဲၣ်ဒိးတဲဝဲဒၣ်လၢ တအဲၣ်ဒိးဒုးလိာ်သးဘၣ်. အဃိသတးန့ၣ် ဘၣ်မနုၤလၢယိၤအဲၣ်ဒိးဒုးဒီးပှၤလဲၣ် တဲဝဲဒၣ်နီၤ. ဒီးတဲဝဲဒၣ်ဘၣ်ပှဲၤန့ၣ်ယလီၤ, ယဆိကမိၣ်သးလၢအကတိၤဝဲဒၣ်မ့ၢ်ဘၣ်ဘျဲးဘျဲးဘျီဘျီဒီး ကတဲဝဲဒၣ်ကလီၤဆီတမံၤ ဒီးလၢ ဆူမဲာ်ညါန့ၣ် အတဲလၢတၢ်တဲလၢအကျါတထံၣ်န့ၣ် တဲဝဲဒၣ် ทำไมไม่คุยกัน คุยกันดีกว่าสู้กัน အခီပညီန့ၣ် ကတိၤလိာ်သကိးတၢ်န့ၣ်ဂ့ၤနီၣ်မ့ၢ်ခးလိာ်သးဒံး, ယိၤကတိၤလဲၤကိးလံဒီး မ့ၢ်စှၤကဒီးလၢယိၤတပၤဒီး ဟဲထီၣ်တဲအသီကဒီးတမျိုး ကတိၤလဲၤကိးလံဒီး ကတိၤသကိးလၢဝ့ၢ်က့ၢ်မဲပူၤလံ အတဘၣ်ကီလၢာ်ယါန့ၣ်မး. အဃိသတးန့ၣ် ယိၤသုးနာ်က့သ့ၣ်ဂ့ၤ တၢ်အိၣ်ဒီးခံတခါလၢဆှၢဝဲခၢၣ်စးလၢခိၣ်နၢ်ကတိၤသကိးတၢ်, တၢ်တခါအံၤန့ၣ် ပာ်ဖျါထီၣ်ဝဲဒၣ်လၢ အဝဲဒၣ်ယိၤအတၢ်ဟူးတၢ်ဂဲၤဆီၣ်သနံးဝဲဒၣ်ဝၣ်အသုး ကဲထီၣ်ဝဲတၢ်ဆီၣ်သနံး တၢ်ဆိကမိၣ်အါတခါဒီး အဝဲပာ်ဖျါထီၣ်ဝဲလၢသုးအကျါတဂၤ သုးဖိအကျါတဂၤ ပကတဲမးဒ်န့ၣ်မးနီၤ. အဃိသတးန့ၣ် ယိၤခီဒု ဒ်သိးယတဲလၢပူၤကွံာ် ပသ့ၣ်ညါကိးဂၤဒဲးလီၤနီၤ, တၢ်ဝဲဒၣ်တၢ်ဆူးနီၣ်ကွဲးနီၣ် အိၣ်ပာ်ဃာ်ဝဲဒၣ်လီၤတံၢ်လီၤဆဲးဒီး တၢ်လီၤဒ်န့ၣ်သ့ၣ်တဖၣ်န့ၣ် အဝဲဒၣ် အဂ့ၢ်အကျိၤအိၣ်လၢပှၤတဘၣ်လဲၤပၢနီတဂၤဘၣ်. ကဘၣ်ကၠီၤစူၤဝဲဒၣ်ဒီးထံဆၢကီၢ်ဆၢ, ယိၤန့ၣ် တလဲၤဃီၤဘၣ်သုးသး တၢ်ဒ့စၢၤဝဲအံၤ ခီဖျိတၢ်တလိၣ်ပှၤတဘၣ်ဟဲအိၣ်ဘၣ်တၢ်လိၣ်နီၤ. ဒီးဝၣ်န့ၣ်ဟဲအိၣ်ဝဲဖဲအံၤဒီး ခီဃီၤစ့ၢ်ကီးလၢယိၤကီၢ်, ယိၤန့ၣ်အိၣ်ဖးယံာ်လံ. ထံၣ်ဝဲခဲလၢာ်လီၤလၢ ဒေါက်တာ လၢစဲးတလံၤအပူၤ အတၢ်ဆူးနီၣ်ကွဲးနီၣ် အတၢ်ပာ်ပနီၣ်, ဒ်သိးတဲန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် မ့ၢ်ဒၣ် မ့ၢ်အီၤလဲၣ် အတၢ်ဖံးတၢ်မၤ တၢ်လၢမ့ၢ်အီၤလဲၣ်ဒၣ်အတၢ်ကူၣ်တလိၤ, ပှၤလၢက့ၤမၤသကိးတၢ်ဒီးတပၣ်ဒီး ဒုးဒုးအီၤက့ၤမၤသကိးတၢ်ဒီးတပၣ်န့ၣ် အဝဲဒၣ်န့ၣ် က့ၤလီၤဝဲလၢအဘၢပူၤခဲလၢာ်ခဲဆ့ အဒိးအခုၣ်တၢ်ပူၤခဲလၢာ်ခဲဆ့န့ၣ် ပတဲမၤပှဲၤန့ၣ်မ့ၢ်နီၤ, အန့ၣ်တၢ်သူၣ်လိၤသးဘျၢတအိၣ်လၢအကိာ်ပူၤဘၣ်. ခီန့ၣ်ဝၣ်ဘၣ်န့ၣ် တပာ်မူးပာ်သကိးဒီးပယီၤဘၣ်, မ့မ့ၢ်လၢပယီၤပဒုး ဒီးယိၤဒုး ပတအဲၣ်ဒိးဒုးဘၣ်, ပှၤသုးဖိတဂၤတၢ်ပာ်ဖျါ, အဝဲဒၣ်အံၤ ဒီပုၢ်ဝဲၢ်မ့ၢ်ကွၢ်ဒီး ယဆိကမိၣ်သးလၢ အဝဲန့ၣ်နၢ်ပၢၢ်ကအါထီၣ်လီၤနီၤ. တၢ်ဂ့ၢ်တၢ်ကျိၤဒုးတအိၣ်အါဘၣ် အိၣ်ဒၣ်ပှဲၤအံၤလီၤ. အဲၣ်ဒိးဟဲပာ်ဖျါထီၣ်ဂ့ၤဒီပုၢ်ဝဲၢ် ကညီဖိလၢတၢ်အိၣ်သးဒ်ယံၤ ဘူးထီၣ်လၢ 18 သီဒီး တၢ်ဟူးတၢ်ဂဲၤအါထီၣ်ဝဲဒၣ်ဒ်န့ၣ်နီၤ. သနာ်က့ထံခံဘ့ၣ်ကီၢ်ခံဘ့ၣ် ပတဲဒ်လဲၣ် မ့တမ့ၢ်လၢခိၣ်နၢ်တဲလိာ်သးဘၣ်ဒီး ပှၤလၢတၢ်ဖီလာ်တပတီၢ်တဲနာ်က့ဒီး အဝဲဒၣ်တယၢၢ်တအိၣ်ဘၣ်. သနာ်က့ခီန့ၣ် တၢ်လၢ media န့ၣ် မၤစၢၤတၢ်သ့စ့ၢ်ကီးန့ၣ်လီၤ. ပကတဲမးဒ်န့ၣ် နီၢ်ကီၢ်ကီၢ်ကၠါန့ၣ် ယိၤအသုးန့ၣ် တဲဝဲလံ နဲၣ်လီၤဒီး ဟ့ၣ်လီၤဒီး ယကတီၤသးလၢယကလဲၤဟံးန့ၢ်က့ၤတၢ်လီၢ်ဝဲန့ၣ်လံ ဒီးယပှၤသုးဖိ ပဒိၣ်တနဲၣ်လီၤ ယမၤကသ့ဝဲလဲၣ် အဲၣ်ဒိးတဲဝဲဒ်န့ၣ်နီၤ. တကီဘၣ် ယလဲၤဟံးန့ၢ် န့ၢ်က့ၤလီၤ ယိၤသုးန့ၣ်နာ်လီၤအသး ထဲန့ၣ်ညါနီၤ. အဃိသတးန့ၣ် အခီပညီယိၤသုး ဖါသူသ့ၣ်စ့ၢ်ကီးအါဂၤဟဲထီၣ် တဲဝဲဒၣ်တၢ်ကွၢ်ဆၢၣ်မဲာ်လိာ်သးတဘျီညါအံၤမ့ၢ် မ့ၢ်ယသးသမူကဟးထီၣ် ပှၤသးသမူကဟးထီၣ် ထီၣ်တၢ်ဒုးဒုး တၢ်ဟးဂီၤကဘၣ်အိၣ်မး, ခီပညီတၢ်သံတၢ်ပှၢ်ကဘၣ်အိၣ်ထီၣ် သနာ်က့လၢတၢ်ဒီသဒၢက့ၤထံကီၢ်ဂီၢ်ဒီး ပမူပဒါပဘၣ်မၤ, ပပျံၤအလီၢ်တအိၣ်ဘၣ် ဒီးပဂုာ်ခံအလီၢ်တအိၣ်စ့ၢ်ကီးဘၣ်. အဝဲန့ၣ်မ့ၢ်ယိၤသုးတသနၢၣ်ဒီး ဒ်သိးဝၣ်တဂၤသုးပာ်ဖျါထီၣ်ဝဲဒၣ်နီၤ. တၢ်ဘျုးဒိၣ်မးလီၤ. ပဆိချ့နီၤ ပဆၢမုၢ်လၢ်မးလၢတၢ်ရဲၣ်ကျဲၤဒ်အံၤ မ့ၢ်ကဲထီၣ်သးလၢတၢ်ကတိၤသကိးတၢ်မုာ်တၢ်ခုၣ်ဒီး ဝၣ်ကဘၣ်သုးက့ၤအသးဒီး တကဲထီၣ်တၢ်ဒုးဘၣ်. ကတိၤသကိးလၢဝၣ်မ့ၢ်တသုးဘၣ် ဖဲလီၤလီၤကကဲထီၣ်တၢ်ဒုးလီၤ. ဂ့ၤမီၢ်တကိးသ့ၣ်. ပှဲၤဒီးတၢ်ယူးယီၣ်ပာ်ကဲဧါ.